မ်သုဘၣ်အမုာ်ထီဘိတက့ၢ်. အၤမ့ၣ်. အဝဲဒ်လဲၣ်မ့ၢ်ဒၣ် ပတၢ်ကတိၤဆၢဂ့ၤဆၢဝါ လၢယဟ့ၣ် Daily Chapter Bible Study ညါပူၤန့ၣ်လီၤ. မ်သုဘၣ်မုာ်ထီဘိတက့ၢ်. မ်သုတဂၤဘၣ်တဂၤ, မ်သုဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ ဒီးပပှၤကလုာ်ဒီးပထံပကီၢ် ဘၣ်အမုာ်ထီဘိတက့ၢ်. တၢ်လၢသရၣ်ဒိၣ် Haggard ဖၠိန့ၣ်န့ၣ် အဝဲမ့ၢ်ဝဲဒၣ် organizer ကရၢကရိတၢ်သ့, အခီပညီန့ၣ် အဝဲလဲၤအိၣ်လံာ်စီဆှံကၠိ, ဒီးအဝဲပာ်ဖှိၣ်ထီၣ်သကိးအသးဒီးအတံၤသကိးသ့ၣ်တဖၣ် သူၣ်ဝံၣ်သးဆၢတၢ် ပကနၣ်မုာ်ဒိၣ်မးလီၤ. အဝဲမ့ၢ် performer ဒီး တ့ၢ်ဆဲးတၢ် presenter, အဝဲဒုးနဲၣ်တၢ် သူၣ်ဝံၣ်သးဆၢတၢ် နကနၣ်မုာ်လီၤ. ဒီးဒ်န့ၣ်အသိးန့ၣ်န့ၣ် အဝဲမ့ၢ်ပှၤတဂၤလၢ အလံာ်တၢ် ဆှၢတၢ်လီၤ. အဝဲမ့ၢ်ပှၤတဂၤလၢ generator, အဝဲလီၤစၢၤ, တမ့ၢ် degenerate ပှၤလၢအလီၤစၢၤ. အဃိသတးန့ၣ်ဒီး ပဝဲဖိဆါတၢ်အိၣ်ဖှိၣ် ပဘၣ်ဆိၣ်ဂ့ၤအါဒံလီၤ. ပအိၣ်ဒီးပတၢ်အိၣ်ဖှိၣ်လၢကီၢ်တကူၣ်ညါပူၤ လၢသရၣ်တပာ်စုန့ၣ်အိၣ်အါမးလီၤ. ယတၢ်အိၣ်ဖှိၣ်ဒၣ်လဲာ် ကပှဲၤထီၣ်အနံၣ် 150 လီၤ. ပတၢ်အိၣ်ဖှိၣ်သရၣ်တပာ်စုဘၣ်နီတဂၤ. ယဲန့ၣ်ဒ်လၢယပာ်စု, အစှၤက့အီၤန့ၣ်ဒီး ယတမ့ၢ်ပှၤကွၢ်တၢ်အိၣ်ဖှိၣ်, အခဲအံၤဘၣ်ပှၤတီၢ်လီၤက့ၤယၤလၢတၢ်အိၣ်ဖှိၣ်သရၣ်လါ, ဘၣ်ဆၣ်ယတအိၣ်လၢယတၢ်အိၣ်ဖှိၣ်ညါပူၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်အိၣ်ဖှိၣ်တဖုလၢအဆူၣ်န့ၣ် ကဘၣ်ဘၣ်ထွဲလီၤအသးဒီးအခိၣ်အနၢ်အသရၣ် ဘူးဘူးတံၢ်တံၢ်လီၤ. ပမ့ၢ်တဲလၢလံာ်တၢ်စံၣ်တဲၤတဲလီၤဒီး ပိာ်သး, ပျံၤပိာ်သးသၢပလွံၢ်တဘိန့ၣ် ထီၣ်တဲာ်တညီ, တၢ်အိၣ်ဖှိၣ်ပိာ်သးဒီးသရၣ်, အခဲအံၤပအိၣ်ဒီးပသရၣ်ဒိၣ် လၢအလီၤစၢၤဝဲဒၣ် ပသရၣ်အဖိခွါ သရၣ်ဒိၣ် Haggard ဖၠိ ပိာ်ပသး, ပဝဲတၢ်အိၣ်ဖှိၣ်ဖိ ပပိာ်ပသးဒီးကစၢ်ယွၤ, ပပိာ်ပသးဒီးပသရၣ်, ပပိာ်ပသးဒီးပတၢ်အိၣ်ဖှိၣ်ဖိတဖၣ် မ့ၢ်တၢ်အိၣ်ဖှိၣ်လၢအဆူၣ်ဝဲလီၤ. အခဲအံၤဒ်သိးသရၣ်သမါယဲန့ၣ်ဒ်ဒီး ပှၤပာ်အီၤအပတီၢ် ဒ်မ့ၢ်သရၣ်ကွၢ်တၢ်, ပာ်ဂၢၢ်ပာ်ကျၢၤအီၤ, ပာ်စုအီၤ, သးပှၢ်ဒိးတၢ်ယူးယီၣ်, ပဝဲတၢ်အိၣ်ဖှိၣ်ဖိဆၢန့ၣ်န့ၣ် ပဝဲဖိဆါတၢ်အိၣ်ဖှိၣ်ဖိဆၢန့ၣ်န့ၣ် ပှၤတပာ်န့ၢ်ပှၤအတီၢ်မနုၤမး, ဘၣ်ဆၣ်က့အီၤန့ၣ်ဒီး ဒ်တၢ်အိၣ်ဖှိၣ်သူၣ်က့သးပှၢ်အသိးဒ်ဒီး ပှၤပာ်အီၤန့ၣ်လီၤ. Generally ဒ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ် ပှၤတပာ်န့ၢ်ပှၤအပတီၢ် ဘၣ်ဆၣ်က့န့ၣ် လံာ်စီဆှံညါပူၤန့ၣ်တဲဒၣ် တၢ်လၢတၢ်အိၣ်မူန့ၣ်အိၣ်ဒီးအပတီၢ်. စီၤပီလူးတဲဝဲဒၣ်လၢ လၢယမ့ၢ်ဖိသၣ်န့ၣ် ယကတိၤတၢ်ဒ်ဖိသၣ်အသိး, ယနၢ်ပၢၢ်တၢ်ဒ်ဖိသၣ်အသိးလီၤ. ဒီးတုၤယသးပှၢ်ထီၣ်ဒီး ယကွံာ်တ့ၢ်ကွံာ်ဖိသၣ်အတၢ်န့ၣ်လီၤ. အခဲအံၤပထံၣ်တၢ်လၢမဲာ်ထံအကလၤလၢအတဖျါဘၣ်လီၤ. ခဲကိာ်န့ၣ် ပကထံၣ်တၢ်မဲာ်သကိးမဲာ်လီၤ. တၢ်လၢတၢ်အိၣ်မူန့ၣ်အိၣ်ဒီးအပတီၢ်. အဃိသတးဒီးယစံးဘျုးဘၣ် ပဝဲမိၢ်ဖိဆါတၢ်အိၣ်ဖှိၣ် လၢအဟ့ၣ်ယၤတၢ်ဆၢကတီၢ် လၢယကတိၤဟ့ၣ်ဂံၢ်ဟ့ၣ်ဘါဘၣ် ဖိဆါတၢ်အိၣ်ဖှိၣ်ဖိ, ဒီးတဘျီဃီဒီးပဝဲမုၢ်ဘ့ၣ် ကဝီၤဖိလံၤလၢဟဲဘူၣ်သကိးဘါသကိးတၢ်, ပှၤမ့ၢ်တပာ်န့ၢ်ပှၤတၢ်အိၣ်ဖှိၣ်ဖိအပတီၢ်ဘၣ်ဆၣ်က့န့ၣ်ဒီး အခဲအံၤန့ၣ်န့ၣ် ပဝဲ ပကပာ်လီၤတၢ်အိၣ်ဖှိၣ်ဖိအပတီၢ်, အဝဲကီၢ်ခိၣ် ကပာ်လီၤန့ၢ်ပှၤတၢ်အိၣ်ဖှိၣ်ဖိအပတီၢ်လီၤ. ဒ်သိးဒီးပတၢ်အိၣ်ဖှိၣ်န့ၣ် ကဒိၣ်ထီၣ်ထီထီၣ် ကဂုၤထီၣ်ပသီထီၣ် ကလဲၤဆူမဲာ်ညါ, လံာ်စီဆှံတဲဝဲဒၣ်လၢ မူခိၣ်ထူၣ်ဖျိယွၤဟဲလီၤ. မူခိၣ်ထူၣ်ဖျိယွၤဟဲလီၤ. မိၢ်ပၢ်ဖံဖုမၤထါ တမ့ၢ် gentle ဘၣ်. ပှၤမ့ၢ်တဲပှၤလၢ မိၢ်ပၢ်ဖံဖုတဲဒၣ်ဆၢန့ၣ် ဘၣ်ကမ့ၢ်ဧါ ဘၣ်ကတီဧါ, တၢ်ဝဲန့ၣ်ဆၢ gentle တၢ်လီၤ. တၢ်လၢမိၢ်ပၢ်ဖံဖုတဲ လံာ်စီဆှံတဲ တၢ်လၢပမၤတၢ် တၢ်လၢပသူၣ်ဝံၣ်သးဆၢ တၢ်အိၣ်ဖှိၣ်ခွါယဲၢ်ဆၢ တၢ်ကတိၤဟ့ၣ်ဂံၢ်ဟ့ၣ်ဘါ တၢ်ထုကဖၣ်ခဲလၢာ်ခဲဆ့န့ၣ် တမ့ၢ် Gentile ဟ့ၣ်ထဲနၤလီၤ. တ့ၢ်နီၣ်တဂၤကသူဟီၣ်ဘီၣ်အဘဲကတၢၢ် လၢပဝဲကီၢ်ဖိကီၢ်လံၤတၢ် ပကအီၣ်ဒီးပကန့ၢ်ဂံၢ်န့ၢ်ဘါ, နမ့ၢ်ဘၣ်ဒီးဒ်သိးအမ့ၢ် Gentile နတၢ်အိၣ်မူတလိၣ်နီတဘျီ, နဟဲဘါယွၤအဘျုးတအိၣ်နီတဘျီ, နဟဲစံးထီၣ်ပတြၢၤကစၢ်ယွၤအဘျုးတအိၣ်နီတဘျီ, အဃိသတးန့ၣ် တၢ်လၢယအဲၣ်ဒိးတဲ ပဝဲကဝီၤဖိကီၢ်လံၤတၢ်အိၣ်ဖှိၣ်ဖိ ဖိလံၤခဲလၢာ်ခဲဆ့, မူခိၣ်ထူၣ်ဖျိ ယွၤဟဲလီၤ ယီၢ်လီၤဝဲဒၣ် ပဝဲဖိဆါ သးဖၠူၣ်စုအတၢ်အိၣ်ဖှိၣ်, ယီၢ်လီၤကတြူၢ်ဒိၣ်အဖီ, မူခိၣ်ထူၣ်ဖျိယွၤဟဲဟး ယီၢ်လီၤကတြူၢ်ဒိၣ်အဖး, အဝဲန့ၣ်န့ၣ်ကစၢ်ယွၤ မိၢ်ပၢ်ဖံဖုမၤထါဒီးစံးဝဲဒၣ် မူခိၣ်ဟူးဟူး မူခိၣ်ဟူး, ဟီၣ်ခိၣ်ဟူးဟူး ဟီၣ်ခိၣ်ဟူး, မုၢ်မဆါတနံၤအံၤပသ့ၣ်ညါဒၣ်ဟီၣ်ခိၣ်ဟူးဒီး မူခိၣ်ဟူးန့ၣ် ပှၤတပာ်ပှၤသး, အဝဲအံၤန့ၣ်မ့ၢ်မူခိၣ်ဟူး, ယွၤအစိကမီၤဟဲလီၤ, ယွၤအဘျုးအဖှိၣ်, ယွၤအသူၣ်သ့ၣ်, ယွၤအလၤကပီၤ, ယွၤအတၢ်မၢလီၤ, ယွၤအတၢ်တိာ်ပာ်လၢကမၤဝဲဒၣ်လၢဟီၣ်ခိၣ်ဒီတဘ့ၣ်အတၢ်သးခုကစီၣ်အဂီၢ်န့ၣ် ဟဲလီၤလၢမုၢ်မဆါတနံၤညါအံၤ, အဃိသတးန့ၣ်ဒီး မိၢ်ပၢ်ဖံဖုတဲဒၣ်လၢ မူခိၣ်ဟူးဟူး မူခိၣ်ဟူး, ဟီၣ်ခိၣ်ဟူး, ဟီၣ်ခိၣ်ဟူးန့ၣ် ကစၢ်သးဘိယ့ၣ်ၡူးခရံာ်ဒိးဘျၢထံန့ၣ်န့ၣ် အဝဲန့ၣ်န့ၣ် မူခိၣ်သီၣ်လီၤလၢမူခိၣ်ဒီးအဝဲသးစီဆှံဟဲလီၤ, မူခိၣ်ဟူးဟူး မူခိၣ်ဟူး, ဟီၣ်ခိၣ်ဟူးဟူး ဟီၣ်ခိၣ်ဟူး, ဟူးဘၣ်ဃိၣ်ကျီမီကၢ်ပြုၢ်, ဟူးဘၣ်ဃိၣ်အခါန့ၣ် အဝဲန့ၣ်ကၢ်ပြုၢ်လီၤ. ယွၤဖိအိၣ်လၢယွဲၢ်အပူၤ, ဆၢထၢၣ်ဆ့ၣ်နီၤယွဲၢ်တဟူး, တၢ်လၢပဝဲလၢမ့ၢ်ယွၤဖိန့ၣ် မူခိၣ်ကဟူးဒၣ် ဟီၣ်ခိၣ်ကဟူးဒၣ်ဝဲ, နဆၢထၢၣ်နဆ့ၣ်နီၤလၢယွဲၢ်အပူၤန့ၣ် ဆဲးကွံာ်ညါပူၤန့ၣ်, ယွၤဖိအိၣ်လၢယွဲၢ်အပူၤ, ဆၢထၢၣ်ဆ့ၣ်နီၤယွဲၢ်တဟူး, တၢ်လၢပတိာ်ပာ်လၢပကျဲၤလၢပကမၤလၢဘီမုၢ်အတၢ်သးခုကစီၣ်, တၢ်ကကိးအါ တၢ်ကစူၤအါအတီတိာ်, လၢအပူၤကွံာ်တနွံန့ၣ် ပလဲၤလၢအလဲၣ်စု, အဝဲန့ၣ်န့ၣ်ဒီး ပမၤဒီးမူခိၣ်စူၤ, ဘၣ်ဆၣ်က့န့ၣ်ဒီး ပစးထီၣ်တၢ်ရဲၣ်တၢ်ကျဲၤဝံၤဒီးမူခိၣ်ပှ့ၤလီၤ. မုၢ်မဆါတနံၤညါစ့ၢ်ကီးန့ၣ် တၢ်အိၣ်သးတၢ်မၤအသးအကလုာ်မ့ၢ်အိၣ်ဘၣ်ဆၣ်က့န့ၣ်ဒီး ယွၤဖိအိၣ်လၢယွဲၢ်အပူၤ, ဆၢထၢၣ်ဆ့ၣ်နီၤယွဲၢ်တဟူး, အဃိသတးန့ၣ်န့ၣ်ဒီး မုၢ်မဆါတနံၤအတၢ်လၢယအဲၣ်ဒိးပာ်လီၤ အဝဲယတဲလံလၢကီၢ်န့ၣ်, ဘၣ်ဆၣ်ဃိန့ၣ် ခဲယတဲကဒီးလၢကဝီၤလီၤ. လၢပဝဲကီၢ်တၢ်အိၣ်ဖှိၣ်န့ၣ် ယတဲလံ, ပကြၢးအိၣ်ဒီး believer levels, five levels of believers. နတၢ်စူၢ်က့ၤနာ်က့ၤ နမ့ၢ်ပှၤနာ်တၢ်ဖိန့ၣ်န့ၣ် အပတီၢ်ယဲၢ်ပတီၢ်, ယဲၢ်ပတီၢ်ဝဲမ့ၢ်အိၣ်န့ၣ်ဘၣ် မူခိၣ်ထူၣ်ဖျိ ယွၤဟဲလီၤ ယီၢ်လီၤကတြူၢ်ဒိၣ်အဖီ, တၢ်သးခုကစီၣ်လဲၤထီၣ်လဲၤထီ, တလိၣ်ပသိၣ်လီၤတၢ်အိၣ်ဖှိၣ်လၢအဲၣ်သုတၢ်အိၣ်ဖှိၣ်သရၣ်, ကွၢ်ထွဲအီၤ, ဟ့ၣ်မၤဘူၣ်မၤတီၢ်အီၤ, ဒီးအံးထွဲကွၢ်ထွဲအိၣ်ဆူၣ်အိၣ်ချ့ဧါ, အဟံၣ်ဃီ တၢ်လိၣ်နတဲ, နတၢ်အိၣ်ဖှိၣ်ဖိမ့ၢ်ဒိၣ်ထီၣ်ဘၣ်, မ့ၢ်ဒိၣ်ထီၣ်န့ၣ် တၢ်အိၣ်ဖှိၣ်သရၣ်အဂီၢ်တၢ်လၢတၢ်ပှဲၤခဲလၢာ်ခဲဆ့လီၤ. တၢ်အိၣ်ဖှိၣ်ဖိအ five levels ဝဲန့ၣ်န့ၣ်, အဃိသတးတၢ်လၢယတဲ level 1 န့ၣ် growing believers, growing believers, တၢ်အိၣ်ဖှိၣ်ဖိလၢအဒိၣ်ထီၣ်, တဒီးဆူၣ်ဒိၣ်ဘျၢသးဒ်ပလံၤဖိယဲ, အဝဲယလံၤမုၣ်သရၣ်မုၣ်ဝဲန့ၣ် အဝဲစ့ၢ်ယလံၤမုၣ်လီၤ. အဃိသတးန့ၣ် အဝဲ growing believers န့ၣ် ပှၤဝဲစ့ၢ်ဒိၣ်ထီၣ်လံ. ပမၤရူးလံာ်စီဆှံ ရူးလံာ်စီဆှံ ပမၤဘါထုကဖၣ် ဘါထုကဖၣ် သူၣ်ဝံၣ်သးဆၢ သူၣ်ဝံၣ်သးဆၢ ဂဲၤဆၢထၢၣ်ဂဲၤကလံၣ်မၤတဘီလီၤ. သူၣ်ခုသးခု သူၣ်ဖှံသးညီ နမၤထီၣ်လၢ platform အဝဲန့ၣ်န့ၣ် ကဒိၣ်ထီၣ်ဝဲဒၣ် ယ့ၣ်ၡူးဒိၣ်ထီၣ်လၢနီၢ်ခိဒီးနီၢ်သး ဒီးတၢ်ဘၣ်ယွၤအသး တၢ်ပာ်ပှၤကညီအသး အဃိသတးန့ၣ်ဒီး ဖုဆီတၢ်အိၣ်ဖှိၣ်ဖိသ့ၣ်ဧၢ, ကွၢ်လီၤက့ၤပဖိပလံၤဆၢန့ၣ်န့ၣ် ဒုးဒိၣ်ထီၣ် လၢယွၤအကလုၢ်ကထါ ယွၤအတၢ်မ့ၢ်အခဲအံၤန့ၣ်ဒီး အဝဲသ့ၣ် ဒ့ဒၣ်သူၣ်ဝံၣ်သးဆၢတၢ်အဆၢကတီၢ်ဒၣ်ဝဲလီၤ. အ culture ဒၣ်ဝဲ ဒီးအခီပညီန့ၣ် အ society ဒၣ်ဝဲန့ၣ် ဟ့ၣ်အီၤတၢ်ကူၣ်သ့တၢ်မၤလိ ဒီးပကဒုးဒိၣ်ထီၣ်လၢ Sunday school တၢ်သိၣ်လိလံာ်စီဆှံ ဒီးအဝဲဆၢန့ၣ်န့ၣ် ကသ့ၣ်ညါဝဲဒၣ်တၢ်ဒိၣ်ထီၣ်လၢတၢ်အဲၣ်သရၣ်သမါ တၢ်အဲၣ်သူၣ်က့သးပှၢ် ယ့ၣ်ၡူးဒိၣ်ထီၣ်တၢ်ဘၣ်ပှၤကညီအသး ကအိၣ်မူဝဲဒၣ်ဆဲးဆဲးလၤလၤ, ကအိၣ်မူဝဲဒၣ်လၢတၢ်အဲၣ်ထူအဲၣ်ယွၤ, ကအိၣ်မူဝဲဒၣ်လၢအတၢ်အိၣ်ဆူၣ်အိၣ်ချ့, အဝဲဆၢခါလၢခါဆဲး အဝဲ growing believers အဃိသတးန့ၣ်ဒီး ကွၢ်က့ၤ ပဖိမုၣ်ဖိခွါ ပလံၤမုၣ်လံၤခွါလၢတၢ်အိၣ်ဖှိၣ်ညါပူၤခဲ စရီညါပူၤတပာ် ပှၤလၢတမ့ၢ်ပှၤဒိးစူၢ်ဒိးဘျၢအသးအဃိ စရီပာ်စၢ်က့ၤန့ၣ်ဒီး ပဘၣ်ပာ်န့ၢ်အီၤစရီသးသးဖိတခါ လၢပဖိပလံၤပဟံၣ်ဖိဃီဖိအိၣ်ဖဲလဲၣ်ဖဲလဲၣ်ခဲလၢာ်ခဲဆ့, ပအဲၣ်ဒိးမၤလိကညီကျိာ်, ကညီကျိာ်န့ၣ် ဘၣ်မနုၤအဃိသတး ပှၤတမၤလိဘၣ်လၢ ပလဲၤအိၣ်ဘၣ်လၢပယီၤကျါ မနံၤမတၤကျါဂီၢ် ပှၤမၤ research ပှၤ တလိၣ်နမၤ research မနုၤမး, သိၣ်လိနဖိနလံၤလၢဟံၣ်လၢဃီ လၢကဖးက့ၤပှၤကညီကျိာ်, နမ့ၢ်သ့အဲကလံးကျိာ် ဖးယူၤအဲကလံးကျိာ်, နမ့ၢ်သ့မိၢ်ထံကျိာ် ဖးယူၤမိၢ်ထံကျိာ်, ဘၣ်ခဲလၢာ်ခဲဆ့လီၤ. နဒုးဒိၣ်ထီၣ်တကီမနုၤမး ညီမးညီလီၤ. အဝဲ growing period ဒ်သိးပၢ် Christian န့ၣ် အဝဲန့ၣ် ကစၢ်ယွၤဃုထၢလၢအမိၢ်အဟၢဖၢပူၤလၢကဒိၣ်ထီၣ်ကမၤတၢ် အဝဲန့ၣ်န့ၣ် ယသ့ၣ်ညါနၤ, လၢနတချုးအိၣ်လၢနမိၢ်ဟၢဝဲ ယသ့ၣ်ညါနၤ, တၢ်လၢပဖိပလံၤစ့ၢ်န့ၣ် in the knowledge of God လီၤ. ယွၤအတၢ်သ့ၣ်ညါ ယွၤအတၢ်ကူၣ်သ့, နလဲၤမၤလၢန ပုံစံ တန့ၢ်, ယွၤအ ပုံစံ ကနုာ်လီၤအဂီၢ်န့ၣ် နဘၣ်မၤ, အဝဲန့ၣ်မ့ၢ်တၢ်ဒိၣ်ထီၣ် level တၢလီၤ. Level ခံအီၤန့ၣ်မ့ၢ်ဒၣ် baptized believer လီၤ. ပတၢ်အိၣ်ဖှိၣ်ဖိညါန့ၣ် မ့ၢ်ကဒိးစူၢ်ဒိးဘျၢအသးန့ၣ် နကမ့ၢ်ပှၤသ့ၣ်တဖၣ်လၢအနၢ်ပၢၢ် ဒ်သိးဒီးသရၣ်ဒိၣ်ဟဲကဲ ပှၤသံကွၢ်အီၤနီၤ, နနၢ်ပၢၢ်တၢ်ဒိးစူၢ်ဒိးဘျၢဒ်လဲၣ်. သူၣ်လဲလိာ်သးလဲလိာ် နကဒိးစူၢ်ဒိးဘျၢနသးန့ၣ် တညီဘၣ်. တၢ်လၢဖုသၣ်ဖၠူၣ်န့ၣ် ပှၤတဒိးစူၢ်ဒိးဘျၢညီညီ အဝဲမၤလိတၢ်သ့ၣ်ညါနၢ်ပၢၢ်တၢ် ပှၤလဲၤကိးအီၤဆူမီၣ်လမၠဲၣ်, လဲၤလၢ missionary ဆၢ ပှၤတဒိးဘျၢဒံး ဘၣ်ဆၣ်ပှၤလဲၤဒိးဘျၢလၢလဲၣ်, ပှၤလဲၤဒိးဘျၢလၢဒဝဲၢ် တုၤလၢဒဝဲၢ်မး ပှၤကွၢ်အီၤဒီး တၢ်သးခုကစီၣ်အလီၢ်ဒီးအိးထီၣ်ဖဲန့ၣ် အဃိသတးန့ၣ် တုၤနကဒိးဘျၢနတၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်ဖိလၢကဒိးဘျၢသးကဘၣ်မ့ၢ်ပှၤလၢအသူၣ်လဲလိာ်အသးလဲလိာ် ကူထီၣ်သိးထီၣ် တၢ်ကူတၢ်သိးအသီဘီၣ်လီၤကွံာ် တၢ်အလီၢ်လံၤခဲလၢာ်ခူၣ်လီၤကွံာ် ဒီးအိၣ်က့ၤအိၣ်မူက့ၤလၢတၢ်အိၣ်မူအသီ ဒီးတုၤနဒိးစူၢ်ဒိးဘျၢနသးန့ၣ်ဘၣ် မူခိၣ်ထူၣ်ဖျိလီၤ. အဝဲအံၤမ့ၢ်ယဖိလၢယဘၣ်ယသး, မ့ၢ်ယဖိမုၣ်လၢယဘၣ်ယသး, ယဃုထၢပာ်လီၤအီၤလၢတၢ်အိၣ်ဖှိၣ်အံၤအဂီၢ်လီၤ. အဝဲန့ၣ်တၢ်ဒိၣ်ထီၣ် level ခံလီၤ. ဒီး level သၢန့ၣ်မ့ၢ်ဒၣ် mature, တုၤနဒိးဘျၢနသးဝံၤ တၢ်အိၣ်ဖှိၣ်ဖိတဂၤန့ၣ် ကဘၣ်ဒိၣ်တုာ်ခိၣ်ပှဲၤ. နတပာ်လီၤနတၢ်အိၣ်ဖှိၣ်အပတီၢ်လၢဒိၣ်တုာ်ခိၣ်ပှဲၤ, တဒိၣ်တုာ်ခိၣ်ပှဲၤ နတၢ်အိၣ်ဖှိၣ်ဖိန့ၣ် အ့ၣ်လိာ်လိာ်သး, ညဲလီၤကူၣ်လိာ်သး, ဂုၢ်လိာ်ဝးလိာ်သး, တနဲနဲတတဲလိာ်သးနီတဘျီ. အဃိသတးန့ၣ် ပဘၣ်ပာ်လီၤသးလၢတုၤဒိးစူၢ်ဒိးဘျၢသးဝံၤန့ၣ် ကမ့ၢ်ပှၤသ့ၣ်တဖၣ်လၢအဒိၣ်တုာ်ခိၣ်ပှဲၤ. တၢ်လၢပဒိၣ်တုာ်ခိၣ်ပှဲၤစံးန့ၣ် စီၤအၤဘြၤဟၣ် ဟဲကိးအဖိဒိၣ်ခွါ လၢ ထွါလီၤလၢအဒူသဝီ ဆူဟၤရၣ်န့ၣ် အဝဲလဲၤကိးဝဲဒၣ်ဖိဒိၣ်ခွါ အတၢ်ဖိတၢ်လံၤအါလီၤဒီး အခ့အပှၤယဲန့ၣ်အ့ၣ်လိာ်လိာ်သး ဒီး စီၤအၤဘြၤဟၣ် ပှၤဒိၣ်တုာ်ခိၣ်ပှဲၤတဂၤ အဝဲတဲဘၣ်အဖိဒိၣ်ခွါစီၤလိၤ, စီၤလိၤ, တၢ်လၢနအဲၣ်ဒိးန့ၣ်ကွၢ်ဆံးန့ၣ်, တၢ်လီၢ်ခဲလၢာ်ခဲဆ့, နဆၣ်ဖိကီၢ်ဖိမနုၤမတၤန့ၣ် လဲၤအိၣ်ဖဲန့ၣ် ပတလဲၤမၤဘူၣ်နၤဧါ. စီၤအၤဘြၤဟၣ်လၢအဒိၣ်တုာ်ခိၣ်ပှဲၤန့ၣ် ဟ့ၣ်လီၤတၢ်ခွဲးတၢ်ယာ်, ဟ့ၣ်လီၤတၢ်လၢကဘၣ်ဒိးန့ၢ်ခဲလၢာ်ခဲဆ့ အတၢ်သူၣ်လီသး ဟ့ၣ်လီၤခဲလၢာ်ခဲဆ့လီၤ. ဒီး မုၢ်ဟါလီၤန့ၣ်န့ၣ် ကစၢ်ယွၤဟဲဆူစီၤအၤဘြၤဟၣ်အအိၣ်ဒီး ကစၢ်ယွၤတဲဘၣ်အီၤ, စီၤအၤဘြၤဟၣ်ဧၢ, စိာ်ထီၣ်နမဲာ်, ကွၢ်ဆူမုၢ်ထီၣ်, ကွၢ်ဆူမုၢ်နုာ်, ကွၢ်ဆူကလံၤထံးကလံၤစိး, တၢ်လၢနထံၣ်အီၤခဲလၢာ်ဝဲ ယကဟ့ၣ်လီၤနၤ. တုၤနဒိၣ်တုာ်ခိၣ်ပှဲၤ, နတဒိၣ်တုာ်ခိၣ်ပှဲၤန့ၣ် နအဲၣ်ဒိးကွၢ်ဒၣ်တၢ်လၢနထံၣ်အီၤ နအဲၣ်ဒိးလီၤ. တုၤနဒိၣ်တုာ်ခိၣ်ပှဲၤန့ၣ်န့ၣ် ကစၢ်ယွၤဟ့ၣ်လီၤနၤတၢ်ခဲလၢာ်ခဲဆ့, တၢ်လၢနလိၣ်ဘၣ်ခဲလၢာ်ခဲဆ့လီၤ. ပမ့ၢ်တဒိၣ်တုာ်ခိၣ်ပှဲၤန့ၣ် ပကွၢ်ပှၤအဟံၣ်ဃီဒီးပအဲၣ်ဒိး, ပကွၢ်ပှၤအလီၢ်ကျဲဒီးပအဲၣ်ဒိး, ပကွၢ်ပှၤအထံကီၢ်ဒီးပအဲၣ်ဒိး. အဃိသတး ပမ့ၢ်ဒိၣ်တုာ်ခိၣ်ပှဲၤန့ၣ် ဖဲပအိၣ်တၢ်အလီၢ်တတီၤလၢ်လၢ်န့ၣ်န့ၣ် အဝဲ ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် လီၤဘၣ်လၢပလိာ်လီၤ. အဃိသတးန့ၣ် ပတၢ်အိၣ်ဖှိၣ်ဖိယဲန့ၣ် ကဒိၣ်တုာ်ခိၣ်ပှဲၤ လၢတၢ်ကူၣ်သ့ လၢတၢ်သ့ၣ်ညါ လၢတၢ်ပာ်သူၣ်ပာ်သး တၢ်ရ့လိာ်မုာ်လိာ်သကိးသး တၢ်တူၢ်ဆါခီၣ်ဆါလိာ်သကိးသး အဝဲဆၢန့ၣ်လီၤ. ပကစၢ်သးဘိယ့ၣ်ၡူးခရံာ် အဝဲတူၢ်တၢ်လၢသ့ၣ်ဖျၢၣ်, နမ့ၢ်တတူၢ်ဘၣ်တၢ်ဝဲန့ၣ်န့ၣ် နတၢ်ဒိၣ်တုာ်ခိၣ်ပှဲၤတအိၣ်. ကစၢ်ယ့ၣ်ၡူးခရံာ်တူၢ်ဘၣ်တၢ်လၢသ့ၣ်ဖျၢၣ်ထူၣ်စုညါအလိၤဒ်လဲၣ်န့ၣ် ဖးက့ၤလံာ်စီဆှံလီၤတံၢ်လီၤဆဲး, ဃုသ့ၣ်ညါက့ၤ ကစၢ်ယ့ၣ်ၡူးခရံာ်လဲၤတၢ်တတီၤ တဲဝဲဒၣ် ပှၤကညီဖိခွါအံၤကဘၣ်, ဒီးစီၤပ့းတရူး တၢ်တဘၣ်ဘၣ်နီၤ, လဲၤဆူမဲာ်ညါ စီၤပ့းတရူးဟးထီၣ်ကွံာ် နတသး, ဒီးလဲၤဆူမဲာ်ညါတတီၤ ကစၢ်ယ့ၣ်ၡူးခရံာ်တဲအီၤ အသးန့ၣ်အိၣ်ဝဲတနဲနဲ, တၢ်လၢပှၤဒိၣ်တုာ်ခိၣ်ပှဲၤတဂၤန့ၣ် အသးန့ၣ်အိၣ်ဝဲတနဲနဲ, လၢကဟ့ၣ်လီၤအသး, ကပာ်စီဆှံအသး, ကဟ့ၣ်တၢ်ခွဲးတၢ်ယာ်လၢပှၤဂၤအဂီၢ်, ကမၤတၢ်လၢပှၤအါဂၤအဂီၢ်, အဝဲန့ၣ် ပှၤလၢတဒိၣ်တုာ်ခိၣ်ပှဲၤတဂၤန့ၣ် စဉ်းစားတၢ်လၢအဂီၢ်တနဲနဲလီၤ. အဃိသတးန့ၣ်ဒီး အခဲအံၤ ယဟ့ၣ် သရၣ်ဒိၣ်ဟဲကဲတၢ်ကွဲးယဲန့ၣ်ဘၣ်, အခဲအံၤယကွဲး လံာ်မးသဲဝံၤ, အခဲအံၤယကွဲးလံာ်မၢ်ကူး ပှၤဒိလံာ်ဂၤ, အခဲအံၤယကွဲးလံာ်လူၤကၣ် ပတုၤလၢဆၢဒိၣ် 10, ပကမၤသကိး တၢ်နၢ်ပၢၢ်လံာ်စီဆှံ, တၢ်ဖးလံာ်စီဆှံ, ပကဒိၣ်တုာ်ခိၣ်ပှဲၤလံာ်စီဆှံတၢ်သိၣ်လိ, တမ့ၢ်တၢ်ကီမနုၤမး ညီညီဖိလီၤ. ပှၤမ့ၢ်တဲနၤလၢလံာ်စီဆှံန့ၣ် ကီသဖးပနၢ် အဝဲပှၤတ့ၢ်နီၣ်ကဲ ပှၤမ့ၢ်တဲလၢပၢ်ကျဲအလံာ်န့ၣ် ပှၤဖးအီၤတသ့, ပှၤဖး ပဖးပနၢ် အဝဲပှၤတ့ၢ်နီၣ်ကဲ, ဖးအီၤနီတကီၢ်. သရၣ်ဒိၣ်အောင်သန်းစိုး ဝဲလၢပကဝီၤလီၤ, ပကဝီၤနဲၣ်ရွဲၣ်, ပၢ်ဧၢ, လၢညါခီန့ၣ်ဘၣ် နလံာ်န့ၣ် ယဖးအီၤယတနၢ်ပၢၢ်, အခဲအံၤယဖးအီၤမုာ်ဂၤလံလီၤလဲၣ်. ယလံာ်ယနီၢ်ကစၢ် အခဲစၢ်ယဖးယမုာ်, တမ့ၢ်ကီးနပာ်ဒ်ပှၤတၢ်ကွဲး, ယဖးယကွဲးယလဲၤထါ, ဖးက့ၤအီၤ ထါန့ၣ်တသ့နၢ်ပၢၢ်အခါန့ၣ် ပှၤတဲဒၣ်တၢ်ဆၢ, ပဖး ယဖိခွါတၢ်တဲ ပၢ်တဘၣ်သ့တ့ၢ်နီၣ်ထါန့ၣ်အါအါန့ၣ်, နတသ့ဒိၣ်တုာ်ခိၣ်ပှဲၤန့ၣ် တၢ်ဝဲယဲနတနၢ်ပၢၢ်ဧၢ. နမ့ၢ်နသးစဲက့ နသးမုာ်က့န့ၣ်န့ၣ် တၢ်ကတိၤတဘီန့ၣ် နတအဲၣ်ဒိးဒိလၢထါန့ၣ်န့ၣ် နဒိတပျီၢ် နကတိၤတပျီၢ်. အဃိသတးန့ၣ်န့ၣ်ဒီး သၢပတီၢ်တပတီၢ်န့ၣ် တၢပတီၢ်န့ၣ် growing believers, ခံပတီၢ်တပတီၢ်န့ၣ် baptized believers, သၢပတီၢ်တပတီၢ်န့ၣ် mature believers, လွံၢ်ပတီၢ်တပတီၢ်န့ၣ် ဖိဆါတၢ်အိၣ်ဖှိၣ်ဖိသ့ၣ်ဧၢ, ကဲထီၣ်ပှၤလၢ serving believer, ပှၤလၢအမၤတၢ်, သုမၤတၢ်ဂ့ၤအါယံလီၤ. ပှၤခရံာ်စၢ်ကတိၤဒိၣ်သုလီၤ. ယဲစၢ်ယကတိၤ, သုမ့ၢ်ခွဲးဆၢတၢ်အိၣ်ဖှိၣ်, ခွဲးဆၢလံာ်စီဆှံကၠိန့ၣ် သုမၤစၢၤ, သုမ့ၢ်ကီၢ်တၢ်အိၣ်ဖှိၣ်, ကီၢ်တၢ်လိၤန့ၣ် သုမၤစၢၤ သုမၤစၢၤလၢတၢ်ဟ့ၣ်တမ့ၢ်, သုတၢ်အိၣ်ဖှိၣ်ဖိယဲ, မိၢ်ယဲန့ၣ်စ့ၢ်ကီးန့ၣ် မၤသကိးတၢ်ဖဲ ပိာ်မုၣ်ကရၢဖဲန့ၣ်, မနုၤကရၢဖဲန့ၣ်, အခဲအံၤမိၢ်ယဖီဂီၤစ့ၢ်ကီးန့ၣ် ကီၢ်တကူၣ်န့ၣ် နပျးအီၤဟီၣ်ခိၣ်တသ့ဘူး, နပျးအီၤဟီၣ်ခိၣ်မံလီၤဟိန့ၣ် အဲၣ်လီၤလဲၤတူၢ်လိာ်တၢ်, ဒ်န့ၣ်အသိးလီၤ အမိၢ်တဂၤစ့ၢ်ကီးန့ၣ် အဝဲဟီၣ်ခိၣ်မံလီၤဟိန့ၣ် အဲၣ်ဒိးတူၢ်လိာ်တၢ် ဒ်လဲၣ်ဒ်လဲၣ်, သုတၢ်အိၣ်ဖှိၣ်ဖိယဲန့ၣ် မၤတၢ်အါယံလီၤ. Serving believers နီၤ, တၢ်လၢအလီၢ်အိၣ် တၢ်လၢအလိၤ ပကမၤသကိး, ဖိသၣ်ယဲတသ့ပှၤကညီကျိာ်သိၣ်လိစ့ၢ်ကီး, ဖိသၣ်ယဲတသ့ကလီကျိာ်သိၣ်လိစ့ၢ်ကီး, မၤစ့ၢ်ကီး တၢ်မုာ်တၢ်ဘိ တၢ်မဲတၢ်မါ တၢ်တကဲထီၣ်လိၣ်ထီၣ်, ယတဲခဲအံၤ ယအဲၣ်ဒိးသူၣ်စပံးမုၢ်, စပံးမုၢ်ဘၣ်ကကဲလီၤဧါ, ယအဲၣ်ဒိးသူၣ်ဒူယဲ ပကသူၣ်ဟီၣ်ခိၣ်ဒ်သိးသိးလီၤ. ယွၤတ့လီၤခဲလၢာ်ခဲဆ့လီၤ. ရာသီဥတုယဲန့ၣ်န့ၣ် ကီၢ်ထးခီဒီး ကီၢ်လၢတၢ်န့ၣ် စ့ၢ်ကီးကိၢ်ခဲလၢာ်ခဲဆ့, အဃိသတးန့ၣ်န့ၣ်ဒီး ပကမၤ ပကအိၣ်မူသကိး, ဒ်ပမၤသ့ပမၤဘၣ် ပကချုးသ့ၣ်ညါ ကစၢ်ယွၤကလီၣ်ဖျါတၢ်, ကစၢ်ကလီၣ်ဖျါတၢ်လၢပဂီၢ် လၢပတၢ်အိၣ်မူဆူညါအဂီၢ်လီၤ. စးစၢ်အီၤ, မၤစ့ၢ်ကီး တၢ်လၢလံာ်န့ၣ် ယကွဲးအီၤန့ၣ် တမ့ၢ် ယပၢ်လံာ်န့ၣ် ဘၣ်လီၤတံၢ်လီၤဆဲး, ယဘၣ်မၢမိၢ်ခုၣ်ဆဲးက့ၤ, ဘၣ်ဆၣ်ယအဲၣ်ဒိးကွဲးန့ၣ်ကွဲးလီၤ, ကွဲးကိးမုၢ်နံၤလီၤ. ယအဲၣ်ဒိး serve တၢ် for the next generation and for this generation အဲၣ်ဒိးမၤတၢ်လီၤ. အဃိသတးန့ၣ်ဒီး ပၢ်ခရံာ်အဝဲဟ့ၣ်လီၤယၤ ဘၣ်ဆိခိၣ်ဘၣ်, တမ့ၢ်လၢအဝဲအမဲာ်ညါအဃိ ယကတိၤဒိၣ်အီၤ, အလီၤဆံးစၢ်ယကတိၤဒိၣ်အီၤ, အဝဲကွဲးဒံးယၤတၢ်ပရၢ, ပၢ်ကျၢၢ်ဧၢ, 2025, 26 ပဃုထၢနၤဒ်သရၣ်လၢအသိၣ်လီၤ ယသးခုအါယံလီၤ. ယသးခုတၢ်န့ၣ် ယလဲၤခးဆ့လၢကၠိကရၢၢ်ညါဝံၤ ယသးကမံဧါ. ပှၤမ့ၢ်မၢယသိၣ်လိယၤန့ၣ်န့ၣ် ယပိာ်သးခုန့ၣ်, ဒီးခဲအံၤကီၢ်န့ၣ်မၢယၤ, အဃိသတးန့ၣ်ဒီး ဒ်ပဂံၢ်ပဘါအိၣ်အသိး ဒ်ပတၢ်ကူၣ်သ့ ပတၢ်သ့ၣ်ညါ ပတၢ်နၢ်ပၢၢ် ပတၢ်ဟ့ၣ်လီၤပသး ဒုးထီၣ်ထီၣ်ဘးအသိး ပကမၤခဲလၢာ်. နမၤအဃိသတးန့ၣ် ဆိကမိၣ်လၢနကလီၤဘှံးတဂ့ၤ, နမၤန့ၣ် နဂံၢ်နဘါဆူၣ်တဂ့ၤလီၤ. နမၤလံ နတၢ်သ့ၣ်ညါနၢ်ပၢၢ်အါထီၣ်လံလီၤ. နမၤလံ ယွၤအိးထီၣ်နကျဲအါထီၣ်လၢနကမၤဆူညါအဂီၢ်လီၤ. စီၤဒၤဝံးကွၢ်သိန့ၣ် ကွၢ်ဒၣ်သိလၢကွၢ်လၢ်ကျါလီၤ. မ့ၢ်လၢအသးအိၣ်မၤတၢ် ပှၤကစၢ်ယွၤအိးထီၣ်ဒၣ်အကျဲတနဲနဲလီၤ. အဃိသတးန့ၣ်န့ၣ် ပဆိကမိၣ်သးပမၤတၢ်ပကလီၤဘှံး ဒီးယၤကီ ယလဲၤသိၣ်လိရၤ ယဟဲက့ၤဒီးယထံၣ်လိာ်သးလၢ အ clip အဝဲဟဲပျးသးလၢဆ့ကၤ ဖိဒိၣ်ခွါန့ၣ်က့လဲၣ် အကယလဲၤသိၣ်လိရၤ ယဟဲက့ၤ နကလီၤဘှံးလီၤတီၤ တလီၤဘှံးအကယကဘၣ်လဲၤထူဘီဒံး ယကဘၣ်လဲၤ နသိၣ်လိတၢ်န့ၣ်န့ၣ် နတလီၤဘှံးဝဲ နလဲၤလိာ်ကွဲ နသးခုလီၤ နလိာ်ကွဲဝံၤနဟဲက့ၤကွဲးလံ နသးခုလီၤ လီၤဘှံးလီၤတီၤမး ပာ်လီၤခိၣ်ဝံၤတမီၢ်ဃီလီၤ ပၢၢ်လီၤဒီး သးန့ၣ်အိၣ်ဒၣ်လၢတၢ်ကဘၣ်မၤတၢ်လီၤ. အဃိသတးန့ၣ်ဒီး တုၤနသးအိၣ်စၢၢ်ဆၢလၢနကမၤတၢ်န့ၣ်န့ၣ် နတလီၤဘှံးလီၤတီၤ ကစၢ်ယွၤကဟ့ၣ်နၤတၢ်ဂံၢ်တၢ်ဘါ ဒ်အလိၣ်ဒီးနၤအသိးလီၤ. အဝဲ serving believer ဒီးလၢခံကတၢၢ်တခါန့ၣ် အဝဲမ့ၢ် sharing believer, growing believer, baptized believer, mature believers, serving believers, and then sharing. အဝဲန့ၣ် Rick Warren န့ၣ် အဝဲတဲဒၣ်လၢ knowing, growing, serving, sharing လီၤ. ယဲမၤအါထီၣ်ယဲၢ်ခါ ဒ်လဲၣ်ဂ့ၤန့ၣ် sharing စ့ၢ် ပကနီၣ်ဟ့ၣ်လီၤတၢ်သးခုကစီၣ် တၢ်လၢအအိၣ်ဒီးပှၤ ပတၢ်ကူၣ်သ့ ပတၢ်သ့ၣ်ညါ ဘီမုၢ်တၢ်သးခုကစီၣ် တၢ်ဝဲဆၢပကဘၣ်နီၣ်ဟ့ၣ်လီၤ ဆူပှၤဂုၤပှၤဂၤအအိၣ်အံၤန့ၣ်လီၤ. အဝဲအံၤန့ၣ် လၢ 17 နံၣ်န့ၣ် အဝဲ လၢ 17, 10 နံၣ်လၢအဝဲ ဖုသၣ်ဒုးအမုၢ်နံၤလီၤ. အဝဲမ့ၢ်တၢ်သးခုကစီၣ် အဝဲအံၤန့ၣ်န့ၣ် သရၣ်ယူဒၤသၣ်မံအိၣ်ဒၣ်လၢအထံအကီၢ်ဒၣ်ဝဲန့ၣ် တမၤန့ၣ် sharing ဒ်နမၤသ့နမၤန့ၢ် နမၤဘၣ်နအိၣ်လၢထံကီၢ်တဘ့ၣ်အပူၤအသိးန့ၣ် sharing မၤစၢ်ဃီ. အဃိသတးန့ၣ်န့ၣ်ဒီး ပမိၢ်ပၢ်ဖံဖုမၤထါဒီးစံးဝဲဒၣ် မူခိၣ်ဒိၣ်ဖးလဲၢ်ဖးထီ, ဟီၣ်ခိၣ်ဒိၣ်ဖးလဲၢ်ဖးထီ, တၢ်ဒိၣ်ထူလဲၤစှၤနွံဂီၤ, တၢ်ဒိၣ်ယွၤလဲၤစှၤနွံဂီၤ. မူခိၣ်ဖးဒိၣ်ဖးထီန့ၣ် နလဲၤစှၤတဝီဃီတဝံၤဧိၤ, နဘၣ်စှၤနွံဂီၤ. တၢ်ဒိၣ်ထူလဲၤစှၤနွံဂီၤ, တၢ်ဒိၣ်ယွၤလဲၤစှၤနွံဂီၤ. ဖိဆါန့ၣ်န့ၣ် ပဖု သရၣ် တၢ်န့ၣ် ကိၣ်ယံၤန့ၣ် ဟဲတုၤလၢ 1979 နံၣ်, အဃိသတးန့ၣ် ဆူမဲာ်ညါ အဝဲန့ၣ် 29 နံၣ်န့ၣ် အဝဲတဲကပှဲၤလီၤအနံၣ် 50, အဝဲနံၣ် 50, အဝဲဟဲစှၤထံစှၤကီၢ်ဖဲ စှၤထံစှၤကီၢ်ဖဲ ဒီးဖဲန့ၣ်ခ့ခါဆၢကတီၢ်န့ၣ် ယနၢ်ပၢၢ်န့ၣ် ပှၤသးစၢ်န့ၣ် ကမ့ၢ်ဒၣ်ဒ်သိးဒီး ပှၤကွဲးနီၣ်တၢ်န့ၣ်လီၤ. နကမ့ၢ်ပှၤသးစၢ်ဖဲန့ၣ်ခါ, နအိၣ်ဖဲယၤ နတအိၣ်ဖဲ, တအိၣ်ဖဲ, ဖဲန့ၣ်ခါန့ၣ် ပှၤသးစၢ်တမျိုး, အခဲအံၤန့ၣ်န့ၣ် ကစၢ်ယွၤစှၤထံစှၤကီၢ် လၢသရၣ်ဟဲကဲဖၠိ, အဝဲန့ၣ်အပှၤသးစၢ်န့ၣ် အတိုက်ဝဲဆၢဒီး ပှၤသူၣ်ဝံၣ်သးဆၢဒၣ်အတိုက်ဝဲဒၣ်, မူခိၣ်ဒိၣ်ဖးလဲၢ်ဖးထီ, ဟီၣ်ခိၣ်ဒိၣ်ဖးလဲၢ်ဖးထီ, တၢ်ဒိၣ်ဆူလဲၤစှၤနွံဂီၤ, တၢ်ဒိၣ်ယွၤလဲၤစှၤနွံဂီၤ. သရၣ်ယူဒၤသၣ်ဟဲစှၤ, ဖုသၣ်ဒုးစှၤ, ဖုမုၢ်လၢၢ်စှၤ, ဖုဆ့မီၤစှၤ, ဖု အဝဲစ့ၢ် ဖုမီၤရွှ့ၣ်, ဖုမီၤရွှ့ၣ်န့ၣ် လၢတၢ်ပာ်စုတဘျီန့ၣ် အဝဲတဲဒၣ် ယတသးပ့ၤနီၣ်နီတဘျီ, ပကဘၣ်ပှဲၤတၢ်အိၣ်ဖှိၣ်ပှဲၤ ပကဘၣ်မ့ၢ်ပှဲၤညဲး, ပကဘၣ်မၤတံာ်က့ၤတၢ်လၢ အခီပညီန့ၣ် အတဲဖးအသးယဲန့ၣ်န့ၣ်, ပတဘၣ်မၤတဲဖးဒီး ဖုမီၤရွှ့ၣ်တဲဒၣ် တၢ်မုၢ်မဆါတနံၤ ဘဲငါကံတဘ့ၣ်အဃိန့ၣ် တၢ်အိၣ်ဖှိၣ်လီၤဖး, ဖီၣ်ခိၣ်တပျၢ်တထါအဃိန့ၣ် တၢ်အိၣ်ဖှိၣ်အဝဲန့ၣ် ဖုမီၤရွှ့ၣ်တဲတဂၤ, ဖုမီၤရွှ့ၣ်စှၤထံစှၤကီၢ်, ဖုသရၣ်ဒိၣ်မီၤရွှ့ၣ်, အခဲအံၤအလံၤခွါစှၤထံစှၤကီၢ်, တၢ်ဒိၣ်ထူလဲၤစှၤနွံဂီၤ, တၢ်ဒိၣ်ယွၤလဲၤစှၤနွံဂီၤ, စှၤစှၤမ့ၢ်စိးလိာ်အတီၤ, တၢ်လၢပစှၤထံစှၤကီၢ်န့ၣ် တၢ်လီၢ်တတီၤတတီၤန့ၣ် အနီၣ်စိးလိာ်သး, စှၤစှၤမ့ၢ်စိးလိာ်အတီၤ ကီၢ်နွံမုၢ်ဒွးတဘ့ၣ်ဃီ, ကီၢ်လၢမုၢ်ထွးလီၤနွံဘ့ၣ်န့ၣ်န့ၣ် ကကဲထီၣ်က့ၤတဘ့ၣ်ဃီလီၤ. ယပၣ်မုၢ်, ကိရံယါမုၢ်, ယိရံယါမုၢ်, ကီၢ်ပယီၤမုၢ်, အ့ဒြံယါမုၢ်, မုၢ်ယဲတဒ်သိး ဘၣ်ဆၣ်က့န့ၣ်ဒီး နမ့ၢ်စှၤထံစှၤကီၢ်န့ၣ် အဝဲစ့ၢ်ထံကီၢ်ညါကမ့ၢ်က့ၤဒၣ်တဘ့ၣ်ဃီလီၤ. ကမ့ၢ်က့ၤဒၣ်ကစၢ်ယွၤအထံကီၢ် ကစၢ်ယွၤအဘီအမုၢ်တဘ့ၣ်ဃီန့ၣ်လီၤ. အဃိသတးဒီး လၢအကတီၢ်ဒီးနၣ်ရံၣ်န့ၣ် ပဝဲတၢ်အိၣ်ဖှိၣ်ဖိ ဒ်ပသရၣ်သမါအသိးန့ၣ်ဒ်ဒီး ပှၤတဟ့ၣ်ပှၤသးစံမ့ၢ်ဂ့ၤ, ပှၤကွၢ်တၢ်မ့ၢ်ဂ့ၤဘၣ်. ဘၣ်ဆၣ်က့န့ၣ်ဒီး ပကပာ်လီၤပတၢ်အိၣ်ဖှိၣ်ဖိအပတီၢ် growing believer, baptized believer ပဝဲတနီၤန့ၣ် ပဒိးဘျၢထံဝံၤလံ. ဘၣ်ဆၣ်မ်န့ၣ် ပကသံကွၢ်လီၤက့ၤတၢ် မ့ၢ်ဒိးဘျၢထံနီၢ်နီၢ်စ့ၢ်ကီး baptized believer, mature believer ယဒိးဘျၢထံဝံၤလံ, ယကဲထီၣ်တၢ်အိၣ်ဖှိၣ်ဖိလံ အနံၣ် 10, 20, ယကဲ, ယမ့ၢ်ပှၤလၢအဒိၣ်တုာ် ဒိၣ်တုာ်ခိၣ်ပှဲၤ, ပှၤကညီတၢ်ကတိၤန့ၣ်ဂ့ၤဧါ, အနီၢ်ကစၢ်ဒိၣ်န့ၣ် လၢပှဲၤအခိၣ်အတၢ်သ့ၣ်ညါန့ၣ် နကဘၣ်မ့ၢ်ပှၤလၢအဒိၣ်တုာ်ခိၣ်ပှဲၤ ရင့်ကျက်. အဃိသတးန့ၣ်န့ၣ်ဒီး သၢပတီၢ်တပတီၢ်န့ၣ် ဒိၣ်တုာ်ခိၣ်ပှဲၤ, ဒီးလွံၢ်ပတီၢ်တပတီၢ်န့ၣ် မ့ၢ်ပှၤလၢ serving believer မၤသးခီ, နဟံၣ်ဖိဃီဖိ တၢ်မုာ်တၢ်ဘိ တၢ်မဲတၢ်မါ တၢ်ကဆှဲကဆှီမၤသးခီ, နတၢ်အိၣ်ဖှိၣ်အဂီၢ်မၤသးခီ. အဃိသတးန့ၣ် serving believer ဒီးလၢခံကတၢၢ်န့ၣ် မ့ၢ်ဒၣ် sharing believer လီၤ. ပကနီၣ်ဟ့ၣ် ပတၢ်စူၢ်တၢ်နာ် ပတၢ်ထုကဖၣ် ပတၢ်ဆၢဂ့ၤဆၢဝါ ပတၢ်မၤဂ့ၤမၤဘျုးသ့ၣ်တဖၣ် ဒီး ကီၢ်လၢမုၢ်ထွါလီၤနွံဘ့ၣ်န့ၣ် ကမ့ၢ်က့ၤတဘ့ၣ်ဃီ, ပတၢ်အိၣ်ဖှိၣ်ဖိကမ့ၢ်က့ၤတဖျၢၣ်ဃီ, ပကဝီၤကမ့ၢ်က့ၤတဖျၢၣ်ဃီ, ပကီၢ်ကမ့ၢ်က့ၤတဖျၢၣ်ဃီ, မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဒဲးတက့ၢ်.